ဘၣ်လံနီၤ. ဝံသးစူၤ ပကစံးဘျုးကိးဂၤဒဲး ကစၢ်ယွၤဟဲလီၤ ကစၢ်ယွၤဧၢ, ဒီးပကစၢ်ဒိၣ်ဆူ ပတၢ်မ့ၢ်လၢတၢ်ထုကဖၣ်အိၣ်ထီၣ်လၢကစၢ်ဒိၣ်မီလီၤ. ခဲအံၤပလဲၤလၢတၢ်ရဲၣ်တၢ်ကျဲၤအသီကတီၢ်နီၤ, ခဲအံၤပကနၢ်ဟူဘၣ် ပကဖးန့ၢ်ပှၤလံာ်တၢ်ဆိၣ်ဂ့ၤဆိၣ်ဝါက့ၤ ပှၤလၢအမၤစၢၤပှၤကဂ့ၤ ပှၤလၢအက့ၢ်အဂီၤတၢ်န့ၣ်ဂ့ၤန့ၣ်, ဖဲန့ၣ်ပကလဲၤကတၢ်ဆၢကတီၢ်လၢပသရၣ်ကၠိကဲၣ်စူၤလီၤ. မုၢ်နံၤ 29 ယဲၢ် 2022 ဆူမိၢ်ပၢ်ခိၣ်နၢ်သရၣ်သမါ ဒီပုၢ်ဝဲၢ်ကိးဂၤ တၢ်ဂ့ၢ်တၢ်စံးဘျုး, ပဝဲကမူဖိကျိတၢ်အိၣ်ဖှိၣ် ပသးအိၣ်စံးဘျုးစံးဖှိၣ်က့ၤ မိၢ်ပၢ်ဒီပုၢ်ဝဲၢ်တံၤသကိး ကိးဂၤလၢသုတၢ်သးအိၣ်ဆီၣ်ထွဲမၤစၢၤပဝဲ ကမူဖိကျိတၢ်အိၣ်ဖှိၣ် ခီဖျိတၢ်ဘှီဂ့ၤထီၣ်က့ၤ ပတၢ်ဘါယွၤသရိာ်တဘျီအံၤန့ၣ်လီၤ. စံးဘျုးဘၣ်သုကိးဂၤဒဲးလၢသုမၤဃုာ် မၤသကိးတၢ်ဒီးပှၤခီဖျိ သုတၢ်ထုကဖၣ်မ့ၢ်ဂ့ၤ, ကျိၣ်စ့တၢ်မၤဘူၣ်မၤတီၢ်မ့ၢ်ဂ့ၤ, ဒီးလၢသုဂံၢ်သုဘါမ့ၢ်ဂ့ၤအဃိန့ၣ်လီၤ. ခီဖျိလၢသုတၢ်ဆီၣ်ထွဲမၤစၢၤအဃိ ခဲအံၤ ပတၢ်သူၣ်ထီၣ်ဘှီထီၣ်က့ၤ ပတၢ်ဘါယွၤသရိာ်အံၤ ဝံၤဝဲဒၣ်ဂ့ၤဂ့ၤဘၣ်ဘၣ်လံန့ၣ်လီၤ. မ်ယွၤတၢ်ဆိၣ်ဂ့ၤ ကလီၤဘၣ်လၢသုလိၤ, သုကမၤန့ၢ်အီၣ်ကဲ အိၣ်ဆူၣ်အိၣ်ချ့ သူၣ်ဖှံသးညီကိးဂၤဒဲးတက့ၢ်န့ၣ် မ့ၢ်ပတၢ်စံးဘျုးဒီး ဆိၣ်ဂ့ၤဆိၣ်ဝါသုလၢလီၢ်ခံကတၢၢ်န့ၣ်လီၤ. တၢ်ဘျုးဒိၣ်မးလီၤ. ပစံးဘျုးက့ၤပသရၣ်ဝဲက့ဒိၣ်မးလီၤ. ဖဲပလဲၤလၢတၢ်ထုကဖၣ်လၢ ပဘၣ်ဆိၣ်ဂ့ၤဆိၣ်ဝါက့ၤ ပဒီပုၢ်ဝဲၢ်လၢဘၣ်ဆိၣ်ဝါန့ၣ်ဂ့ၤ, ပထံလီၢ်ကီၢ်ပူၤဂ့ၤ ကီၢ်ချၢပူၤဂ့ၤန့ၣ် ပကတၢ်ဆၢကတီၢ်လၢပှၤတၢ်ထုကဖၣ်ဆိၣ်ဂ့ၤဆိၣ်ဝါန့ၣ်ဂ့ၤ ပဃ့ဘါထုကဖၣ်, ပှၤဖိသၣ်သကိးပသးလၢတၢ်သးတဖျၢၣ်ဃီအပူၤ, လၢပဒီးတၢ်အဲၣ်ပပၢ်စီဆှံကစၢ်ယွၤဧၢ, ပစံးဘျုးက့ၤနၤဒိၣ်မးလီၤ. အဂ့ၢ်ဒ်လဲၣ်, နကဟံးဒံးပဝဲသ့ၣ်တဖၣ်လၢပှၤမူအကျါ လၢပကမူဒီးမၤလၤကပီၤစံးထီၣ်ပတြၢၤကစၢ်သးဘိယွၤအဂီၢ်န့ၣ်လီၤ. ကစၢ်ယွၤဧၢ, ဂီၤဒီးနၣ်ရံၣ်အံၤ ပဒိးန့ၢ်ဘၣ်တၢ်ခွဲးတၢ်ယာ်တၢ်ဆၢကတီၢ်ဂ့ၤဒိၣ်မး ဒ်ပအိၣ်ဒီးပတၢ်သ့ဆၢဖးကတီၢ်အသိးန့ၣ်လီၤ. ပပၢ်စီဆှံယွၤဧၢ, ဂီၤဒီးနၣ်ရံၣ်အံၤ ပဘါထုကဖၣ်, ဒီးပဆၢဂ့ၤဆၢဝါက့ၤ ပခိၣ်ပနၢ်သ့ၣ်တဖၣ်, ဒီးမုၢ်ဂၢ်ဖါတံၢ်သ့ၣ်တဖၣ်, ပှၤလၢအသူၣ်အိၣ်သးအိၣ်, ဒီးဆီၣ်ထွဲမၤစၢၤပတၢ်အိၣ်ဖှိၣ် တဘျီအံၤလၢတၢ်သူၣ်ထီၣ်ဘှီထီၣ်က့ၤ တၢ်မၤဂ့ၤထီၣ်က့ၤပသရိာ်လၢပျီဝဲအံၤန့ၣ် ကစၢ်သးဘိယွၤဧၢ, ဆိၣ်ဂ့ၤဆိၣ်ဝါက့ၤ ခိၣ်နၢ်သရၣ်သမါ မုၢ်ဂၢ်ဖါတံၢ်သ့ၣ်တဖၣ်ကိးဒ်နီၢ်ဂၤဒဲး, လၢအဝဲသ့ၣ်တဖၣ်ယူာ်ဃီၤအစုတၢ်ဟ့ၣ်, ဒီးမၤစၢၤပှၤ, ဒီးပတၢ်ဖံးတၢ်မၤလၢအမ့ၢ်တၢ်သူၣ်ထီၣ်ဘှီထီၣ်တၢ်မၤဂ့ၤထီၣ်က့ၤသ့ၣ်တဖၣ်, ခဲလၢာ်ခဲဆ့န့ၣ် ပာ်ဖျါဘၣ်ဒါဘၣ်လီၢ်ဘၣ်စးဂ့ၤဒိၣ်မးအဃိ, ကစၢ်ယွၤဧၢ, တၢ်ဘျုးဒိၣ်မး, ဒီးဆိၣ်ဂ့ၤဆိၣ်ဝါက့ၤ ဟံၣ်ဖိဃီဖိ ဒူဖိသၢဖိကိးဒူၣ်ဒဲး, လၢ သံပှၤ လၢပတၢ်မၤဂ့ၤထီၣ်က့ၤ ပသရိာ်လၢတဘျီအံၤန့ၣ် ကစၢ်သးဘိယွၤဧၢ, ပတသ့ၣ်ညါအဝဲသ့ၣ်တဖၣ်ကိးဒံနီၢ်ဂၤဒဲးဘၣ်. အဃိန့ၣ် ပသ့ၣ်ညါလၢကစၢ်ယွၤမ့ၢ်ကစၢ်ယွၤတဂၤလၢ သ့ၣ်ညါတၢ်ခဲလၢာ်ခဲဆ့န့ၣ်လီၤ. အဃိန့ၣ် ပှၤလၢပယၢၤထီၣ်ဒီးတယၢၤထီၣ်ဘၣ်သ့ၣ်တဖၣ် ကစၢ်ယွၤဧၢ, ပသ့ၣ်ညါလီၤ. ပှၤလၢသူၣ်အိၣ်သးအိၣ် ပှၤလၢထီၣ်ဆှၢမၤစၢၤပှၤသ့ၣ်တဖၣ်န့ၣ် ကစၢ်ယွၤဧၢ, ပသ့ၣ်ညါလီၤ. ဘၣ်ဆၣ်သနာ်က့ ပဘါထုကဖၣ်လၢအဝဲသ့ၣ်တဖၣ်အဂီၢ်လီၤ. ပှၤလၢအထီၣ်ဆှၢမၤစၢၤပှၤ အိၣ်လၢထံလီၢ်ကီၢ်ပူၤမ့ၢ်ဂ့ၤ, အိၣ်လၢထံချၢကီၢ်ချၢမ့ၢ်ဂ့ၤ, အိၣ်လၢထံချၢကီၢ်ဆၢမ့ၢ်ဂ့ၤ, ကစၢ်ယွၤဧၢ, ဆိၣ်ဂ့ၤဆိၣ်ဝါက့ၤဟံၣ်ဖိဃီဖိဒိၣ်ဖိထၢဖိတဒူၣ်ဘၣ်တဒူၣ်, အတၢ်ဖံးတၢ်မၤ အတၢ်ကူၣ်ထီၣ်ဖးထီၣ်သ့ၣ်တဖၣ်ခဲလၢာ်ခဲဆ့, ကစၢ်ယွၤကဆိၣ်ဂ့ၤက့ၤ, ဒီးအတၢ်ဖံးတၢ်မၤသ့ၣ်တဖၣ်ခဲလၢာ်ခဲဆ့ ကဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဆိၣ်ဝါလၢကစၢ်သးဘိယွၤ, ကစၢ်ယွၤနကယၤထီၣ်နစုစီဆှံလၢအဝဲသ့ၣ်တဖၣ်အဖီခိၣ် ဆိၣ်ဂ့ၤဆိၣ်ဝါ, ဒီးလဲၤဃုာ်တၢ်ဒီးဟံၣ်ဖိဃီဖိ ဒူၣ်ဖိထၢဖိလၢအထီၣ်ဆှၢမၤစၢၤပှၤ တဒူၣ်ဘၣ်တဒူၣ်စ့ၢ်ကီးန့ၣ်တက့ၢ်. ပှၤလၢ အိၣ်ဒီးတၢ်တီခိၣ်ရိၣ်မဲ လၢတၢ်ဃုကျိၣ်ဃုစ့သ့ၣ်တဖၣ်, ကစၢ်ယွၤဧၢ, ဆိၣ်ဂ့ၤဆိၣ်ဝါက့ၤစ့ၢ်ကီးတက့ၢ်. ဒ်န့ၣ်အသိးန့ၣ်, မ့မ့ၢ်လၢပနီၢ်ကစၢ်ဒၣ်ဝဲ ပဂံၢ်ပဘါ, ပတၢ်ကူၣ်ဘၣ်ကူၣ်သ့ ဒၣ်ပဝဲန့ၣ် ပမၤတသ့ဘၣ်. တၢ်ခဲလၢာ်ခဲဆ့လၢပမၤအီၤသ့န့ၣ် ကစၢ်ယွၤဧၢ, မ့ၢ်လၢနၤလီၤ, ဒီးမ့ၢ်လၢနဂံၢ်နဘါလီၤ. အဃိန့ၣ် ပသ့ၣ်ညါလၢနအဲၣ်ဘၣ်ပဝဲကမီၤပူၤကျိတၢ်အိၣ်ဖှိၣ်အဃိ, နကတဲာ်ကတီၤဒီးနရဲၣ်ကျဲၤန့ၢ်ပှၤ ပခိၣ်ပနၢ်သ့ၣ်တဖၣ်, ပတံၤဖိသကိးဖိသ့ၣ်တဖၣ် လၢအဲၣ်ဘၣ်ပတၢ်အိၣ်ဖှိၣ်, ဒီးဆီၣ်ဆှၢမၤစၢၤက့ၤပတၢ်အိၣ်ဖှိၣ် လၢဘျီအဝဲအံၤန့ၣ် ကစၢ်ယွၤဧၢ, ဆိၣ်ဂ့ၤဆိၣ်ဝါက့ၤအဝဲသ့ၣ်တဖၣ် ကိးဒံနီၢ်ဂၤဒဲးလီၤ. အဝဲသ့ၣ်တဖၣ်ဟံၣ်ဖိဃီဖိဒိၣ်ဖိထၢဖိသ့ၣ်တဖၣ်ခဲလၢာ်ခဲဆ့, ကမ့ၢ်ပှၤလၢအဲၣ်ယွၤပျံၤယွၤ, ကမ့ၢ်ပှၤလၢယူးယီၣ်ပာ်ကဲကစၢ်ယွၤ, ကစၢ်ယွၤအတၢ်ဆိၣ်ဂ့ၤဆိၣ်ဝါဘျုးဖှိၣ်ထူးတီၤသ့ၣ်တဖၣ် ကလူၤလီၤဂာ်လီၤအသးလၢအဝဲသ့ၣ်တဖၣ်ဟံၣ်ဖိဃီဖိဒိၣ်ဖိထၢဖိ ဒူၣ်ဘၣ်တဒူၣ်အလိၤန့ၣ် ဆိၣ်ဂ့ၤဆိၣ်ဝါ က့ၤ ဟံၣ်ဖိဃီဖိဒိၣ်ဖိထၢဖိလၢ သူၣ်အိၣ်သးအိၣ် မၤစၢၤပှၤလၢစ့တၢ်မၤဘူၣ်သ့ၣ်တဖၣ် ခဲလၢာ်ခဲဆ့န့ၣ်တက့ၢ်. ဒ်န့ၣ်အသိးစ့ၢ်ကီး ပဝဲကမီၤပူၤကျိတၢ်အိၣ်ဖှိၣ်, တၢ်အိၣ်ဖှိၣ်ခိၣ်နၢ် တၢ်အိၣ်ဖှိၣ် သူၣ်က့သးပှၢ် ပှၤဘၣ်ဘူဘၣ်ဒါသ့ၣ်တဖၣ်ခဲလၢာ်, ကစၢ်ယွၤဧၢ, မ်ပသုတမ့ၢ် ပှၤလၢအသူၣ်မံသးမံ သူၣ်မံသးမုာ်လၢတၢ်ဟ့ၣ်အဃိန့ၣ်တဂ့ၤ. မ့မ့ၢ်တခီ ပကသူၣ်မံသးမုာ် လၢကစၢ်ယွၤအလၤအကပီၤအဂီၢ်န့ၣ်တက့ၢ်. ပပၢ်စီဆှံယွၤဧၢ, ပဆိၣ်ဂ့ၤဆိၣ်ဝါက့ၤပခိၣ်ပနၢ် ပသရၣ်ခိၣ်နၢ်သ့ၣ်တဖၣ်ကိးဒံနီၢ်ဂၤဒဲးန့ၣ်လီၤ. အဃိန့ၣ် ပသ့ၣ်ညါလၢကစၢ်ယွၤ နရဲၣ်ကျဲၤတၢ်လၢ ဟံၣ်ဖိဃီဖိဒိၣ်ဖိထၢဖိတဒူၣ်ဘၣ်တဒူၣ် အတၢ်အိၣ်မူ သူၣ်က့သးလဲအပူၤအဃိ, အဝဲသ့ၣ်တဖၣ် အိၣ်ဒီးတၢ်အဲၣ်တၢ်သးကညီၤ မၤစၢၤပတၢ်အိၣ်ဖှိၣ်န့ၣ်လီၤ. ဘၣ်ဆၣ်ဒီးအဝဲသ့ၣ်တဖၣ်မ်အသုတသးမံလၢအတၢ်ဟ့ၣ်အဃိတဂ့ၤ. မ့မ့ၢ်တခီ အဝဲသ့ၣ်တဖၣ် အိၣ်ဒီးတၢ်သူၣ်ခုသးခု တၢ်သူၣ်ကိၢ်သးဝး တၢ်သူၣ်မံသးမုာ် လၢမၤဘၣ်ကစၢ်ယွၤအတၢ်ဖံးတၢ်မၤ ဃုာ်ဒီးပဝဲကမီၤပူၤကျိအတၢ်အိၣ်ဖှိၣ်စ့ၢ်ကီးန့ၣ်တက့ၢ်. ပၢ်စီဆှံယွၤဧၢ, ဆိၣ်ဂ့ၤက့ၤစ့ၢ်ကီး လၢတၢ်မၤဂ့ၤထီၣ်က့ၤပသရိာ်တဘျီအံၤ, ပှၤလၢအဟဲဟ့ၣ်လီၤအသးဒီးမၤစၢၤပှၤ, ဒီးကတဲာ်ကတီၤဒီးမၤဂ့ၤထီၣ်က့ၤပတၢ်သူၣ်ထီၣ်ဘှီထီၣ်တဘျီအံၤ, ကစၢ်ယွၤဧၢ, လၢပကိးတ့ၢ်မးလၢတံၤခု, ဒီးတံၤဖိသကိးဖိသ့ၣ်တဖၣ်, ကစၢ်ယွၤဧၢ, ဆိၣ်ဂ့ၤဆိၣ်ဝါအီၤ, လဲၤဃုာ်တၢ်ဒီးအီၤ, ဟံၣ်ဖိဃီဖိဒိၣ်ဖိထၢဖိသ့ၣ်တဖၣ်ခဲလၢာ်, ကမ့ၢ်ဟံၣ်ဖိဃီဖိဒိၣ်ဖိထၢဖိလၢ ဘၣ်ဆိၣ်ဂ့ၤဆိၣ်ဝါလၢကစၢ်ယွၤ, ပဘါထုကဖၣ်လၢအဂီၢ်, ဃုာ်ဒီးတံၤဖိသကိးဖိသ့ၣ်တဖၣ်ခဲလၢာ်ခဲဆ့စ့ၢ်ကီးန့ၣ်လီၤ. ပပၢ်စီဆှံယွၤဧၢ, လၢပတၢ်အိၣ်ဖှိၣ်အပူၤန့ၣ်, ကစၢ်ယွၤဧၢ, ဆိၣ်ဂ့ၤက့ၤ ပှၤလၢ တီခိၣ်ရိၣ်မဲ ရဲၣ်ကျဲၤတၢ် လၢပတၢ်အိၣ်ဖှိၣ်ကဒိၣ်ထီၣ်ထီထီၣ်ကလဲၤထီၣ်လဲၤထီၣ်အဂီၢ်, လၢအမ့ၢ်ပတၢ်အိၣ်ဖှိၣ် ပှၤပလီၢ်ဆ့ၣ်နီၤ လၢမ့ၢ်အအိၣ်သးဘၣ်, ဒီး ဖီၣ်ဃံမဲာ်ဘၣ်စ့ၢ်ကီး လၢတၢ်တီခိၣ်ရိၣ်မဲလၢတၢ်သူၣ်ကျိၣ်သူၣ်စ့လၢတၢ် ဆဲးက့ဆဲးကၢလၢသး ဒီးတံၤဖိသကိးဖိသ့ၣ်တဖၣ်ကစၢ်ယွၤဧၢ, ကစၢ်ယွၤတၢ်အဲၣ်တၢ်ကွံတၢ်ဆၢဂ့ၤဆၢဝါတုၤခိၣ်တုၤစိ, ပလီၤဘၣ်လၢအဝဲသ့ၣ်တဖၣ်ဟံၣ်ဖိဃီဖိဒိၣ်ကတၢၢ်ဖိအလိၤ, စ့ၢ်ကီးဆိၣ်ဂ့ၤမၤစၢၤက့ၤ, ဆိၣ်ဂ့ၤဝဲဒၣ်ယွၤအဘီအမုၢ် လၢကဟဲကဒီးလၢတၢ်ပိာ်ခွါဘၣ်တၢ်စံၣ်စိၤတဲစိၤမၤလၤကပီၤကစၢ်ယွၤ, လၢတဂီၤအံၤ မ်ပကဒိးန့ၢ်ဘၣ်ကစၢ်ယွၤအဘျုးအဖှိၣ်တၢ်ဆၢဂ့ၤဆၢဝါ ထူထူတီတီ တဂၤဘၣ်တဂၤ, ဆိၣ်ဂ့ၤပှၤတက့ၢ်. အိၣ်ဒီးပှၤလၢပတၢ်ဘူၣ်ထီၣ်ဘါထီၣ်, သးကလးခီၣ်ထံးခၢၣ်ထးကတၢၢ်တစု ကလဲၤအသးလၢကရ့ၣ်ဝီကဘၣ်မၤစၢၤဒီးဆိၣ်ဂ့ၤက့ၤ, လၢပဖိသးဘိပကစၢ်ယ့ၣ်ၡူးခရံာ်မံၤက့ၤဒီးစံးဘျုးနၤလီၤ ပပၢ်စီဆှံယွၤလၢမူ, အၤမ့ၣ်. ကဲ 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 နံၤလၢအဂ့ၤ နံၤလၢအဂ့ၤ ဒီပုၢ်ဒီဝဲၢ်တမူတကိးသ့ၣ်တဖၣ်နီၤ, တနံၤညါအံၤဒီးဘၣ်ဃ့ဝံသးစူၤဘၣ် တၢ်အိၣ်ဖှိၣ်နီၤ ပှၤဘၣ်မူဘၣ်ဒါဖဲသ့ၣ်တဖၣ်ကိးဒံကိးဂၤလီၤ. ဘၣ်မနုၤအဃိသတးလဲၣ်န့ၣ်ဒီး အနီၢ်ကီၢ်န့ၣ် တၢ်ရဲၣ်တၢ်ကျဲၤနီၤ တၢ်စံးဘျုးစံးဖှိၣ်လၢ အဝဲဒၣ်တြီၤတဖျၢၣ်ဝံၤဝဲဒၣ်ဂ့ၤဂ့ၤဘၣ်ဘၣ်လံအဃိသတးန့ၣ်ဒီး ယဟဲတၢ်စဲးခံတစဲးဖိနီၤ ခီဖျိလၢအိၣ်ဒီးတၢ်တံာ်တာ်ဘျးကဲ တစဲးတမှဲၤ ဘၣ်ဆၣ်နာ်က့ၤဒီးန့ၣ်ဒီး ဟဲတချုးန့ၢ် အဝဲဒၣ်တၢ်ရဲၣ်တၢ်ကျဲၤတဘၣ်နီၤ, ဘၣ်ဆၣ်ဒီးအဝဲဒၣ်လၢ video န့ၣ် အဝဲပသရၣ်တဂၤ အဝဲဟ့ၣ်လီၤက့ၤယၤတၢ်ဂီၤမူတနီၤအဃိသတးန့ၣ် ဆိကမိၣ်သးလၢ ကဒုးကွၢ်က့ၤ အဝဲဒၣ် ပှၤလၢအမၤစၢၤတၢ်သ့ၣ်တဖၣ်နီၤ လၢတၢ်ရဲၣ်တၢ်ကျဲၤန့ၣ် မၤသးဒ်လဲၣ်ဒ်လဲၣ်နီၤ, ယဆိကမိၣ်သးလၢကဒုးကွၢ်သုလၢအဖုၣ်လီၤ. မ့ၢ်ဒုးကွၢ်သုလၢပှၤဒိလိာ်ဝဲဒၣ်ဒီး 2 နၣ်ရံၣ်ညါ ယဆိကမိၣ်သးလၢပကွၢ်တကဲဘၣ်. အဃိသတးန့ၣ်ဒီး တနံၤညါခီန့ၣ်ဒီး ဘၣ်စံးဘျုးစံးဖှိၣ်ဘၣ်နီၤ ပှၤလၢအဖံးစၢၤမၤစၢၤတၢ်သ့ၣ်တဖၣ်ကိးဒံနီၢ်ဂၤဒဲးနီၤ, ခီဖျိလၢသုတၢ်မၤစၢၤန့ၣ်ဒီး အဝဲဒၣ်တၢ်သူၣ်ထီၣ်ကဲထီၣ်ဝဲဒၣ်ဂ့ၤဂ့ၤဘၣ်ဘၣ် ဝံၤတဲာ်ဝဲဒၣ်ဂ့ၤဂ့ၤဘၣ်ဘၣ် ဒီးမၤဝဲဒၣ်တၢ်စံးဘျုးစံးဖှိၣ်လၢတနံၤညါန့ၣ်လီၤ. ဒ်သိးဒ်တဲမုၢ်ကီၢ်န့ၣ် ဟဲတုၤစဲးခံအဃိသတးဒီး ဘၣ်ဃ့ဝံသးစူၤဘၣ် အဝဲဒၣ်ပှၤဘၣ်မူဘၣ်ဒါဖဲဖဲအံၤသ့ၣ်တဖၣ်နီၤ ဒီးပှၤလၢအမၤစၢၤတၢ်သ့ၣ်တဖၣ်စ့ၢ်ကီးန့ၣ်လီၤ. ဒီးတနံၤညါပအိၣ်စ့ၢ်ကီးဒီးပသရၣ်စၢၤတဂၤနီၤ အဝဲဒၣ်ကကတိၤတၢ်တနီၤစ့ၢ်ကီး ဂီၤလၢအဂ့ၤ နံၤလၢအဂ့ၤ ဟါလၢအဂ့ၤကိးဂၤဒဲးနီၤ, စံးဘျုးကစၢ်ယွၤလၢတနံၤညါအံၤ တဂီၤညါအံၤနီၤ ပအိၣ်ဒီးတၢ်စံးဘျုးက့ၤ ကစၢ်ယွၤခီဖျိလၢတၢ် ဘူၣ်ထီၣ်ဘါထီၣ်ကစၢ်ယွၤလၢတြီၤပူၤဝံၤဝဲ, ဒီး ဒဲန့ၣ်ယၤနီၤ အဝဲဟဲအိၣ်သကိးဝဲစဲးခံတစဲး, ဘၣ်ဆၣ်နာ်က့ဒီးတၢ်ခဲလၢာ်ခဲဆ့ ပစံးဘျုးကစၢ်ယွၤလၢအဝဲအဲၣ်ဝဲ ဒီးဂုာ်ကျဲးစၢးဟဲဒံး, ဒီးပထံၣ်လိာ်သးဒံးအဃိသတးဒီး ပစံးဘျုးက့ၤကစၢ်ယွၤဒိၣ်မး ဒီးပစံးဘျုးက့ၤ ပသရၣ်ဒဲန့ၣ်ယၤဒီး တံၤဖိသကိးဖိ ကိးဒံကိးနီၢ်ဂၤဒဲး အဃိန့ၣ်လီၤ. အဃိသတးန့ၣ်ဒီး လၢဆၢကတီၢ်နာ်က့ဒီး ပအဲၣ်ဒိးဟ့ၣ်အဝဲ ဟ့ၣ် present အဝဲသ့ၣ်လၢတၢ်ဟ့ၣ်တစဲးဖိနီၤ. တၢ်ဟဲ တၢ်ဘျုးတၢ်ဖှိၣ်ဒိၣ်မးနီၤ, ဒိးန့ၢ်ဘၣ်ထၢၣ်တဖျၢၣ်, အိၣ်ဒီးတၢ်တမံၤဒံးက့နၤဧၢ, လီၤဂာ်ဘၣ်ယၤ အဝဲဒၣ်အတၢ်တခါအံၤလၢ ယပုၢ်တဒါတၢ်တဂၤအံၤ အဝဲန့ၣ် မ့မ့ၢ်လၢယတဂၤဒ်တရူးတဲလၢၤဘၣ်နီၤ. OK, OK, OK. အိၣ်လၢတမံၤဒၣ်န့ၣ်ဒၣ် အိၣ်လၢၤဘၣ်, စံးဘျုးက့ၤပှၤကိးဒံကိးနီၢ်ဂၤဒဲး လၢအမၤစၢၤပှၤ လၢဟ့ၣ်ဂံၢ်ဟ့ၣ်ဘါပှၤ မၤသကိးဒီးပှၤ လၢတၢ်တ့ထီၣ်ဘှီထီၣ်က့ၤတၢ်လုၢ်ဟံၣ်တၢ်ခဲလၢာ်ခဲဆ့ဝံၤဝဲအဃိသတးန့ၣ်ဒီး ပစံးဘျုးသုကိးဒံကိးနီၢ်ဂၤဒဲး စံးဘျုးက့ၤပသရၣ် တၢ်ဘျုးကိးဂၤဒဲး မ့ၢ်နီၤ တၢ်ဘျုးဒိၣ်မးစ့ၢ်ကီး တနံၤညါအံၤဒီး မ့ၢ်ဘၣ်ထၢၣ်တဖျၢၣ်ဒီး အကိာ်ပူၤဆူၣ်နၤကမ့ၢ်ထံခွးနီၤ, ထံခွးန့ၣ် တမ့ၢ်လၢထံခွးယိယိဘၣ်, လီၤဂာ်ဘၣ်ယၤလၢပှၤပာ်ပနီၣ်ဝဲဒၣ် ပၣ်ဃုာ်စ့ၢ်ကီးဒီးယၤဒီးယသရၣ်မုၣ်အဂီၤစ့ၢ်ကီးနီၤ, အဃိသတးဒီးဝဲအံၤန့ၣ်ဒီး ယဆိကမိၣ်သးလၢ ထံခွးဝဲအံၤ နဟးပှ့ၤလၢတလးပူၤတဘၣ်ဘၣ်, မ့မ့ၢ်လၢတလးပူၤဒီး ဝဲထံခွးယိယိန့ၣ် နကစၢ်ဂီၤတဘၣ်ဘၣ်, အဃိသတးဒီးန့ၣ် တဘၣ်စံးဘျုးစံးဖှိၣ်ဘၣ် တၢ်အိၣ်ဖှိၣ်ပှၤဘၣ်မူဘၣ်ဒါဖဲဖဲအံၤကိးဂၤဒဲးစ့ၢ်ကီးန့ၣ်လီၤ. ဆိကမိၣ်သးလၢ ပတၢ်ကတိၤတဂီၤညါအံၤ အိၣ်ဒၣ်တၢ်ထဲအံၤလီၤနီၤ, ပကမၤကတၢၢ်က့ၤတၢ်ဂီၤမူတဖုညါထဲအံၤလီၤ. တၢ်ဘျုးလီၤ.